ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါ ယဟံးန့ၢ်တၢ်ကစီၣ်လၢ Bright TV အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ โรงพยาบาลอุ้มผางวิกฤต เงินไม่พอ ส่อพังทั้งระบบ ค่าใช้จ่ายเดือนละ 12 ล้าน แต่รายได้ไม่ถึงครึ่ง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢအူၣ်ဖး အတၢ်ဆါဟံၣ်န့ၣ်ဒီး ဘၣ်သဂၢၢ်ဒီးတၢ်ဂ့ၢ်ကီဒိၣ်ဒိၣ်မုၢ်မုၢ်ခဲခါအံၤန့ၣ် ဟဲသးခီဖျိလၢက့တယၢဘၣ်, ဝံၤဘျီန့ၣ်ဒီး ခဲခါအံၤတၢ်ဆါဟံၣ်အတၢ်အိၣ်သးန့ၣ် ဘၣ်တဘၣ် ပကတဲတ့ၢ်မးလၢ ပကတဲဒ်လဲၣ် အတၢ်အိၣ်သးလၢဆၢကတီၢ်နၣ်ရံၣ်ခဲခါအံၤန့ၣ်မး, အိၣ်ဒီးအဝဲၤကျိၤဝဲၤဒ့မနုၤမတၤသ့ၣ်တဖၣ်လၢဘၣ်တၢ်ပာ်လီၤဃာ်ဝဲဒၣ် မုၢ်မုၢ်နီၢ်နီၢ်သ့ၣ်တဖၣ်န့ၣ် ဘၣ်ယိၣ်လၢကလီၤမုၢ်လီၤပှီၢ်ကွံာ်ဝဲဒၣ်, တလါန့ၣ် အူၣ်ဖးတၢ်ဆါဟံၣ်န့ၣ် ဘၣ်သူဝဲဒၣ်ကျိၣ်စ့ 12 ကကွဲၢ်, ဘၣ်ဆၣ်သနာ်က့ဒီးတၢ်ဟဲနုာ်န့ၣ် န့ၢ်ဘၣ်တတုၤဖးဖီဘၣ် တလါန့ၣ်တဲဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီကွဲးလီၤဝဲဒၣ်ဖဲ 33 2026, အနီၢ်ကီၢ်တၢ်ဂ့ၢ်တၢ်ကျိၤတခါအံၤန့ၣ် အကဲထီၣ်သးတဘျုးသီညါလံ. ယထံၣ်လၢတၢ်ကစီၣ်သန့သ့ၣ်တဖၣ်န့ၣ်ဒီး ပာ်လီၤဝဲဒၣ်ကွ့ၢ်ကွ့ၢ်ကွ့ၢ်လီၤ. အူၣ်ဖးတၢ်ဆါဟံၣ်န့ၣ်ဒီး တံၤဖိသကိးဖိသ့ၣ်လၢညါယတဲဂုာ် ပှၤကွၢ်တၢ်ဖိသ့ၣ်တဖၣ်တဘျုးဘျီလံ ဘၣ်ဃးဒီး အူၣ်ဖးတၢ်ဆါဟံၣ်အတၢ်အိၣ်သးန့ၣ် မ့ၢ်တၢ်ဆါဟံၣ်တဖျၢၣ်လၢအကသံၣ်သရၣ်မ့ၢ်ပှၤလၢအသးဂ့ၤမး, ဘၣ်မနုၤအဃိသတးလဲၣ် တၢ်အဝဲအိၣ်လၢပှၢ်ပူၤ တဲညီလိၤလိၤအိၣ်လၢပှၢ်ပူၤလီၤ. မ့ၢ်ကီဆၣ်တဘ့ၣ် လၢအိၣ်လၢပှၢ်ပူၤ, ဒီးဖဲန့ၣ်န့ၣ်ဒီး ပှၤကမျၢၢ်သ့ၣ်တဖၣ်န့ၣ် ယဆိကမိၣ် 180 90 တမ့ၢ်ပှၤလၢအဖှီၣ်လီၤ, တမ့ၢ်ပှၤလၢအကျိၣ်အိၣ်စ့အိၣ်ခဲလၢာ်ဘၣ်. ပှၤယိၤကီၢ်အိၣ်, ယိၤအိၣ်, ကလုာ်ဒူၣ်လၢအဂၤသ့ၣ်တဖၣ်အိၣ်တနီၤ, ဝံၤဘျီန့ၣ်ဒီး ဒဲကဝီၤလၢအဝဲဘၣ်ကွၢ်ထွဲဝဲဒၣ်အိၣ်စ့ၢ်ကီးဒ်အမ့ၢ်နိၣ်ဖိဒဲကဝီၤ, ဝံၤဘျီန့ၣ် ဘၣ်ဘျီပှၤဆိးက့ဆါဘီ လၢအဟဲဝဲဒၣ်လၢကညီကီၢ်တကပၤ လၢတၢ်ဒုးတၢ်ယၤလၢတၢ်ဆိးက့မံနီၤ တၢ်ဘၣ်ဒိဘၣ်ထံးကလုာ်ကလုာ်, ဟဲကူစါယါဘျါအသးဖဲန့ၣ်လီၤ. အဃိသတးဒီးပူၤကွံာ်န့ၣ်ဒီး ယတဲဂုာ်တံၤဖိသကိးဖိသ့ၣ်တဖၣ်ထီဘိ ဘၣ်ဃးဒီးတၢ်အိၣ်သးဖဲန့ၣ် တဘျီညါအံၤဒီးကဲထီၣ်ကဒီးတၢ်ကစီၣ်လံ လၢတၢ်ဆါဟံၣ်ဝဲအံၤန့ၣ် ဘၣ်သဂၢၢ်ဒီးတၢ်ကီတၢ်ခဲလၢကျိၣ်စ့တကပၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် โรงพยาบาลอุ้มผาง จังหวัดตาก กำลังเผชิญวิกฤตครั้งใหญ่ หลังนายแพทย์วรวิทย์ ตันติวัฒนทรัพย์ ผอ.โรงพยาบาล เปิดเผยว่าปัญหาการเงินที่สะสมมายาวนานหลายสิบปี ทวีความรุนแรงตั้งแต่ปลายปี 2568 ถือว่าหนักที่สุดในรอบ 35 ปี တဲဝဲဒၣ်လၢအူၣ်ဖးအတၢ်ဆါဟံၣ်န့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲ ဒိၣ်ဒိၣ်မုၢ်မုၢ် ဘၣ်တၢ်ပာ်ဖျါထီၣ်ဝဲဒၣ်လၢ တၢ်ဆါဟံၣ်အခိၣ်အမံၤလၢကသံၣ်သရၣ်ဖးဒိၣ် ဝရဝံၣ် တၣ်တံၣ်ဝထနစၢ် အဝဲပာ်ဖျါထီၣ်ဝဲဒၣ် နီၢ်ကီၢ်န့ၣ် ကျိၣ်စ့တၢ်ဂ့ၢ်ကီန့ၣ် ကဲထီၣ်အသးအနံၣ်လၢအဆံလံ ဘၣ်ဆၣ်သနာ်က့ဒီး တဲဝဲဒၣ်ဖဲမဟိတနံၣ်အံၤလီၤ ပှၤဒိၣ်ဒိၣ်မုၢ်မုၢ် နးနးကျံၤကျံၤလီၤ နးကတၢၢ်ဝဲဒၣ် လၢတၢ်ဆၢကတီၢ် 35 နံၣ်အတီၢ်ပူၤန့ၣ်လီၤ. အဝဲကွဲးဝဲဒၣ်ဆူမဲာ်ညါ တဲဝဲ สาเหตุหลักมาจากงบประมาณที่ลดลงต่อเนื่อง บวกกับผลกระทบด้านพลังงาน ทำให้ต้นทุนสูงจนมีความเสี่ยงว่าเดือนเมษานี้โรงพยาบาลอาจจะไม่มีเงินจ่ายเงินเดือนบุคลากร တၢ်တခါအံၤလီၤသးကညီၤဒိၣ်မး တဲဝဲဒၣ်လၢ တၢ်ဟဲနုာ်သ့ၣ်တဖၣ်န့ၣ်ဒီး လီၤစှၤဝဲဒၣ်ရုၢ်ရုၢ် ဝံၤဘျီခဲခါအံၤန့ၣ်ဒီး ဘၣ်သဂၢၢ်ဒိၣ်ဒိၣ်မုၢ်မုၢ်ကဒီး လၢသိချါအလုၢ်အပှ့ၤသ့ၣ်တဖၣ်ဒိၣ်ထီၣ်ဝဲ အဃိသတးဒီးန့ၣ်ဒီး ဘၣ်ယိၣ်ဝဲဒၣ်လၢလါအ့ဖြ့ၣ် ခဲကၢၤတလါအံၤန့ၣ် တၢ်ဆါဟံၣ် ဘၣ်တဘၣ် အူဖးကတၢ်ဆါဟံၣ်န့ၣ်ဒီး စ့လၢကဟ့ၣ်လီၤပှၤမၤတၢ်ဖိသ့ၣ်တဖၣ်အဘူးအလဲ ဟ့ၣ်လီၤဝဲဒၣ်တန့ၢ်လၢၤဘၣ်. တၢ်တခါန့ၣ်ဒုး ယဆိကမိၣ်သးပှၤလၢကဲကသံၣ်သရၣ် ပှၤလၢအဟ့ၣ်လီၤသးဖဲန့ၣ်သ့ၣ်တဖၣ် မ့ၢ်ထံၣ်ဘၣ်မ့ၢ်သ့ၣ်ညါ ယဆိကမိၣ်သးကသ့ၣ်ညါလံ တၢ်ကစီၣ်တၢ်ဂ့ၢ်ကီတခါန့ၣ်ဒုး အသူဝဲ အသးကလီၤစၢ်ဒါခီ ဘၣ်မနုၤအဃိသတးလဲၣ် အူဖးကတၢ်ဆါဟံၣ်ပှၤလၢအမၤတၢ်သ့ၣ်တဖၣ်န့ၣ် အိၣ်ဘှံးအိၣ်သါဘၣ်တချုးဘၣ် ပှၤဆိးက့အါန့ၢ်ဒံး ပှၤဘၣ်မူဘၣ်ဒါသ့ၣ်တဖၣ်အစးသ့ၣ်တဖၣ်အစး ဝံၤဘျီန့ၣ်ဒီး ကွဲးလီၤဝဲဒၣ် ก่อนหน้านี้ต้องกู้เงินจากโรงพยาบาลแม่สอด 5 ล้านบาท และได้รับสนับสนุนเพิ่มอีก 3 ล้านบาท เพื่อนำมาจ่ายเงินเดือน ล่าสุดเพิ่งจ่ายเดือนมีนาไป ทำให้เงินคงเหลือไม่ถึง 3 ล้านบาท လၢအပူၤကွံာ်န့ၣ် တဲဝဲဒၣ်အူဖးကတၢ်ဆါဟံၣ်န့ၣ်ဒီး ဘၣ်ဟဲဃ့လိၣ်ဝဲဒၣ် မဲၢ်ဆီးအတၢ်ဆါဟံၣ်န့ၣ် ယဲၢ်ကကွဲၢ်, ဝံၤဘျီန့ၣ်ဒီး ဒိးန့ၢ်ဘၣ်တၢ်မၤစၢၤလၢပဒိၣ်ကဒီးသၢကကွဲၢ်, ခဲလၢာ်န့ၣ်ဒီး န့ၢ်ဝဲဒၣ်ဃိးကကွဲၢ်, အဃိသတးဒီးစ့သ့ၣ်တဖၣ်န့ၣ် ဟဲဟ့ၣ်လီၤဝဲဒၣ် ပှၤမၤတၢ်ဖိလၢတၢ်ဆါဟံၣ်အပူၤသ့ၣ်တဖၣ်အတၢ်ဘူးတၢ်လဲ ဟ့ၣ်လီၤကွံာ်ဖဲအပူၤကွံာ်စှၤသီဒံးနီၢ်ဆိလီၤတဲဝဲဒၣ်. အဃိသတးခါခါအံၤန့ၣ် စ့န့ၣ်အိၣ်တ့ၢ်က့ၤမးတတုၤသၢကကွဲၢ်လၢၤဘၣ်. ဝံၤဘျီန့ၣ် တဲဝဲဒၣ် ขณะที่ค่าใช้จ่ายจริงสูงถึงเดือนละ 12.4 ล้านบาท และยังคงมีหนี้สะสมเกือบ 50 ล้านบาท တဲဝဲဒၣ်ခါခါအံၤခီန့ၣ်ဒီး တၢ်လၢာ်ဘူၣ်လၢာ်စ့ၤလၢတၢ်ဆါဟံၣ်အပူၤန့ၣ် တလါန့ၣ်လၢာ်ဝဲဒၣ် 12 ကကွဲၢ်ဒီးလွံၢ်ကလီၢ်ဘး. ခါခါအံၤန့ၣ် တဲဝဲဒၣ် အူဖၣ်အတၢ်ဆါဟံၣ်န့ၣ် အိၣ်ဒီးအဒ့ၣ်ကမၢ်အကကွဲၢ် 50 ဝံၤဘျီန့ၣ် တဲဝဲဒၣ် โดยเฉพาะค่ายาที่ค้างจ่าย ปัจจุบันต้องพึ่งเงินบริจาคทั้งยา เวชภัณฑ์ และอาหารผู้ป่วย ราวเดือนละ 1 ล้านบาท แต่เงินส่วนนี้ไม่สามารถนำไปจ่ายเงินเดือนบุคลากรได้ တဲဝဲဒၣ်လၢ ပကမၢ်အိၣ်တ့ၢ်က့ၤအကကွဲၢ် 50 န့ၣ် ပဘၣ်လီၤက့ၤကသံၣ်ပှ့ၤ လၢပမၢလီၤဃာ်လၢပှၤဟဲဆှၢန့ၢ်ပှၤသ့ၣ်တဖၣ်, ဝံၤဘျီန့ၣ်ဒီးလၢအပူၤကွံာ်န့ၣ်ဒီး ပဘၣ်အိးထီၣ်တၢ်မၤစၢၤ လၢပှၤကမၤစၢၤပှၤလၢစ့, ပှၤကမၤစၢၤပှၤလၢကသံၣ်ကသီ, ပှၤကမၤစၢၤပှၤလၢ ကသံၣ်မတၤလၢတၢ်ကူစါယါဘျါတၢ်ပီးတၢ်လီ, ပှၤမၤစၢၤပှၤလၢပှၤဆိးက့သ့ၣ်တဖၣ်အတၢ်အီၣ်တၢ်အီ ပန့ၢ်ဘၣ်က့ၤ တဲဝဲဒၣ်လၢပှၤသူၣ်ဂ့ၤသးဝါလၢယိၤကီၢ်န့ၣ်ဒီး တလါန့ၣ်ဒီး ဘၣ်ဘျီဘျီကန့ၢ် တလါန့ၣ်တကကွဲၢ်ညါက့ၤ, ဘၣ်ဆၣ်တဲဝဲဒၣ်ကျိၣ်စ့သ့ၣ်တဖၣ်အံၤန့ၣ် ပဟဲဒီးပကဟ့ၣ်လီၤ ပှၤမၤတၢ်ဖိသ့ၣ်တဖၣ်န့ၣ် အဘူးအလဲတန့ၢ်ဘၣ်. ဘၣ်မနုၤအဃိသတးလဲၣ် အဝဲအံၤန့ၣ် မ့ၢ်ဝဲဒၣ်စ့မၤဘူၣ်လၢပှၤမၤဘူၣ်ဝဲဒၣ် လၢကသံၣ်ကသီသ့ၣ်တဖၣ်အပှ့ၤန့ၣ်လီၤ. ကွဲးကဒီးဝဲဒၣ် ภาระงานของโรงพยาบาลยังหนัก เพราะต้องดูแลประชาชนในพื้นที่กว่า 83,000 คน ခါခါအံၤန့ၣ် တဲဝဲဒၣ် ပတၢ်ဆါဟံၣ်န့ၣ် အိၣ်ဒီးအတၢ်ဖံးတၢ်မၤ အတၢ်ဝံလၢအဃၢဒိၣ်မး, ပဘၣ်ကွၢ်ထွဲပှၤကမျၢၢ်လၢဟီၣ်ကဝီၤဖဲန့ၣ်န့ၣ် အဂၤ 830,000, ဝံၤဘျီန့ၣ် တဲဝဲဒၣ်တကးဒံးဘၣ် ပှၤဆိးက့ လၢအဟဲခီဃီၤလၢကညီကီၢ်တကပၤန့ၣ် အဂၤ 209,000 ซึ่งส่วนใหญ่ยากจนและมีความเสี่ยงโรคติดต่อ ပှၤ 209,000 ဒီးပှၤ 830,000 လၢအအိၣ်လၢယိၤကီၢ်ဒီးလၢကညီကီၢ်ခဲလၢာ် ပှၤသ့ၣ်တဖၣ်အံၤ မ့ၢ်ပှၤလၢအကျိၣ်စ့တအိၣ်ဘၣ်, ဒီးတနီၤနီၤမ့ၢ်ပှၤဆိးက့ လၢအဒိးန့ၢ်ဘၣ်တၢ်ဆါလၢအထီၣ်စးဘၣ်ကူတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်လၢတၢ်ဆါလၢအထီၣ်စးဘၣ်ကူတၢ်န့ၣ် မ့ၢ်ဝဲဒၣ်တၢ်ဆါလၢဘၣ်တၢ် ကဘၣ်ယါထီဘိလီၤမး, နတယါထီဘိဘၣ်န့ၣ် အတဘျါဘၣ် ကကန့ၣ်န့ၣ် အဃိပှၤသ့ၣ်တဖၣ်န့ၣ် မ့ၢ်တဒိးန့ၢ်ဘၣ်ကသံၣ်မးမးဘၣ် အသးသမူကတၢၢ်ညီလီၤ ကကန့ၣ်မး, ဝံၤဘျီန့ၣ်ဒီးကွဲးကဒီးဝဲဒၣ် ผอ.โรงพยาบาลย้ำว่า ในฐานะแพทย์ไม่สามารถปล่อยให้ผู้ป่วยเสียชีวิตได้ โดยเฉพาะโรคอย่างวัณโรคดื้อยา และมาลาเรียที่สามารถแพร่กระจายได้ တၢ်ဆါဟံၣ်ခိၣ်န့ၣ်ဒီး အဝဲတဲဝဲဒၣ် ဒ်တၢ်မ့ၢ်ကသံၣ်သရၣ်တဂၤအသိးန့ၣ် သးကပျဲသံပှၤဆိးက့သ့ၣ်တဖၣ်န့ၣ် တန့ၢ်ဘၣ်. ခီပညီအဲၣ်ဒိးစံးဝဲဒၣ်လၢပှၤသ့ၣ်တဖၣ်န့ၣ် တၢ်ဆါနးမး, နကဘၣ်ကူစါယါဘျါထီဘိလီၤ, နကဟ့ၣ်အီၤကသံၣ် 3 လါဝံၤဘျီ နမၢလီၤမၢ် 3 နံၣ်တသ့ဘၣ်. လီၤဆီဒၣ်တၢ်တဲဝဲတၢ်ဆါလၢအမ့ၢ်ဝဲဒၣ် တၢ်ပသိၣ်ဆါ TB သ့ၣ်တဖၣ်န့ၣ် TB အတၢ်ဆါတနီၤနီၤန့ၣ် ယိၤကိးဝဲဒၣ်ဒုးယၤ, တၢ်လၢဒုးယၤန့ၣ် နအီၣ်ကသံၣ်ဘၣ်န့ၣ် တဘျါတထီၣ်ဘၣ်ခီ, ဝံၤဘျီန့ၣ်ဒီး malaria သ့ၣ်တဖၣ်အတၢ်ဆါ, အဃိသတး တဲဝဲဒၣ်တၢ်ဆါခံခါအံၤန့ၣ် မ့ၢ်တၢ်ဆါလၢ အဘၣ်ကူဘၣ်ဂာ်တၢ်သ့, အဃိပှၤသ့ၣ်တဖၣ်အံၤ ကဘၣ်အီၣ်ကသံၣ်ထီဘိန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ด้านพลังงานก็เป็นอีกปัญหาใหญ่ แม้ราคาน้ำมันไม่กระทบโดยตรง แต่กลับขาดแคลน ต้องเดินทางไกลหลายชั่วโมงเพื่อหาน้ำมันมาใช้กับเครื่องปั่นไฟ เนื่องจากไฟฟ้าดับบ่อย แม้ปัจจุบันจะลดลงเหลือวันละ 20 ครั้ง แต่ยัง เดินทางไกลหลายชั่วโมงเพื่อหาน้ำมันมาใช้ขับกับเครื่องปั่นไฟ เนื่องจากไฟฟ้าดับบ่อย แม้ปัจจุบันจะลดลงเหลือวันละประมาณ 20 ครั้ง แต่ยังเสี่ยงกระทบห้อง ICU และห้องผ่าตัด တဲဝဲဒၣ်ဘၣ်ဃးဒီးသိချါအတၢ်ဂ့ၢ်ကီန့ၣ် ကဲထီၣ်အသး ဒီးအူဖးဂၤတၢ်ဆါဟံၣ်စ့ၢ်ကီး, တကဲထီၣ်လိၤလိၤဘၣ် ဘၣ်ဆၣ်သနာ်က့ တဲဝဲဒၣ်ဟဲသးခီဖျိလၢ နဘၣ်ဟးဃုဘိသိဒီးယံာ်က့ၤ ဝံၤဘျီန့ၣ်ဒီး တၢ်ဆါဟံၣ်န့ၣ် ဘၣ်သူမ့ၣ်အူစဲးထီဘိလီၤ. ဟဲသးခီဖျိလၢတၢ်လီၢ်ဖဲန့ၣ်န့ၣ်ဒီး မ့ၣ်အူပံာ်တလီၢ်လီၢ်တဲဝဲဒၣ်, အဃိသတးဒီးန့ၣ် မ့ၣ်အူမ့ၢ်ပံာ်တဘျီလၢ်လၢ်န့ၣ်ဒီး တၢ်လီၢ်လၢတၢ်ဆါဟံၣ်ပူၤ လၢအိၣ်ဒီးတၢ်ဘၣ်ယိၣ်ကတၢၢ်န့ၣ် မ့ၢ်ဝဲဒၣ် ICU ဒီးတၢ်ကူၣ်တၢ်ကါတၢ်ဖှဲးတၢ်ကါအလီၢ်သ့ၣ်တဖၣ်န့ၣ်လီၤ. ကသံၣ်သရၣ်ဖးဒိၣ်အဲၣ်ဒိးစံးဝဲဒၣ်လၢ ICU ဒီးတၢ်ဖှဲးတၢ်ကူၣ်တၢ်ကါအလီၢ်န့ၣ် မ့ၢ်တၢ်လီၢ်လၢမ့ၣ်အူလီၤပံာ်တန့ၢ်ဘၣ်, မ့ၢ်တၢ်လီၢ်လၢကဘၣ်သူမ့ၣ်အူထီဘိန့ၣ်လီၤ. တၢ်တခါန့ၣ်ဒီးမ့ၢ်က့ၤ ICU မ့ၣ်အူတအိၣ်ဘၣ်ဒုး ပှၤဆိးက့သံယဲၢ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် หากไม่สามารถจ่ายค่าตอบแทนบุคลากรได้ อาจจะเกิดการลาออก ส่งผลต่อระบบบริการโดยตรง หากโรงพยาบาลหยุดทำงาน การฟื้นฟูจะเป็นเรื่องยาก အဝဲကွဲးကဒီးဝဲဒၣ်တၢ်ဂ့ၢ်လၢအလီၤဘၣ်ယိၣ်ဒိၣ်ကတၢၢ်တခါ တဲဝဲဒၣ်လၢ ပဃုစ့ လၢပဟဲဟ့ၣ်လီၤပှၤမၤတၢ်ဖိသ့ၣ်တဖၣ် အဘူးအလဲမ့ၢ်တန့ၢ်ဘၣ်န့ၣ် တၢ်လၢကပိာ်ထွဲထီၣ်အခံန့ၣ် ပှၤမၤတၢ်ဖိသ့ၣ်တဖၣ် ကဃ့ဟးထီၣ် တုၤမ့ၢ်လၢပှၤမၤတၢ်ဖိသ့ၣ်တဖၣ်ဃ့ဟးထီၣ်ဘျီန့ၣ် အဝဲတဲဝဲဒၣ်လၢ တၢ်ကီတၢ်ခဲလၢကပိာ်ထွဲထီၣ်အခံန့ၣ်ဒီး အခီပညီ ကသံၣ်သရၣ်ကလီၤစှၤ ဝံၤဘျီန့ၣ် လၢနကလဲၤနုာ်လီၤကွၢ်ထွဲမၤစၢၤဘၣ်ပှၤဆိးက့ ချုးဆၢချုးကတီၢ်န့ၣ် နပှၤမၤတၢ်ဖိသ့ၣ်တဖၣ်န့ၣ်ဒီး ကလီၤစှၤဝဲဒၣ် အပတီၢ်တုၤလၢတဲဝဲဒၣ်ပှၤဟးထီၣ်မ့ၢ်အါဘျီန့ၣ်ဒီး တၢ်ဆါဟံၣ်သနာ်က့ ကအိးထီၣ်ဝဲဒၣ်လၢကတူၢ်လိာ်ပှၤဆိးက့တန့ၢ်တသ့လၢၤစ့ၢ်ကီးဘၣ်. အဃိသတးဒီးန့ၣ် တဲဝဲဒၣ်တၢ်ဆါဟံၣ် မ့ၢ်ဘၣ်ပတုာ်ကွံာ်အသးန့ၣ်ဒီး ကမ့ၢ်တၢ်ဂ့ၢ်လၢအလီၤဘၣ်ယိၣ်ဒိၣ်ကတၢၢ်လၢပှၤဆိးက့ဆါဘီသ့ၣ်တဖၣ်အဂီၢ်န့ၣ်လီၤ. တၢ်တခါအံၤန့ၣ်ဒုးဖးန့ၣ်လီၤ. လီၤသူၣ်ဘၣ်ဒိလီၤသးဘၣ်ဒိဒိၣ်မး. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ ขณะนี้ มีการเรียกร้องให้หน่วยงานที่เกี่ยวข้องเร่งช่วยเหลือ พร้อมเสนอปรับระบบงบประมาณ โดยเฉพาะการดูแลผู้ป่วยที่ไม่มีสิทธิ์ เพื่อแบ่งเบาภาระโรงพยาบาลชายแดน အဃိသတးဒီးန့ၣ်ဒီး ခဲခါအံၤခီန့ၣ်ဒီး ဘၣ်တၢ်ဃ့ထီၣ်ဝဲဒၣ်မး လၢတၢ်ကရၢကရိသ့ၣ်တဖၣ်န့ၣ် မ့ၢ်သ့မၢမၤစၢၤသကိး ဝံၤဘျီန့ၣ်ဒီး မၢမၤဘၣ်ဂီၢ်ထီၣ်က့ၤဘၣ်ဃးဒီးကျိၣ်စ့အဂ့ၢ်အကျိၤတစဲးဖိ ဝံၤဘျီန့ၣ် လီၤဆီဒၣ်တၢ်တဲဝဲဒၣ်တၢ် ယါဘျါကလီ မ့တမ့ၢ်ဘၣ်ခီန့ၣ်ဒီး တၢ်ဟ့ၣ်တၢ်ကူစါယါဘျါ ဆူပှၤလၢအတၢ်ခွဲးတၢ်ယာ်တအိၣ်ဘၣ်သ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်အဝဲန့ၣ် တမ့ၢ်ပတၢ်သးအၢဘၣ် ဘၣ်ဆၣ်သနာ်က့ဒီး အဝဲအံၤ မ့ၢ်ဝဲဒၣ်တၢ်မၤလီၤစှၤဝဲဒၣ်တၢ်ဆါဟံၣ်အတၢ်လၢာ်ဘူၣ်လၢာ်စ့ၤန့ၣ်လီၤ. တၢ်တခါအံၤန့ၣ်ဒုး လီၤသးဘၣ်ဒိ ယဆိကမိၣ်သးတၢ်ဂ့ၢ်တၢ်ကျိၤတခါအံၤန့ၣ်ဒုး ကသံၣ်သရၣ်ဖးဒိၣ်လၢအူဖးန့ၣ်ဒုး အသးကလီၤကတံာ်ဖးဒိၣ်ညါလၢအခီပညီ ပှၤမ့ၢ်ဟဲဘၣ်ဖုးလၢပှၤလၢတၢ်ခွဲးတၢ်ယာ်လၢကကူစါယါဘျါသးတအိၣ်ဘၣ် တဲညီလိၤလိၤပှၤလၢအတၢ်ဂီၤတအိၣ်ဘၣ်သ့ၣ်တဖၣ် မ့ၢ်တဟ့ၣ်တၢ်ကူစါယါဘျါဘၣ်ဒုး အနီၢ်ကစၢ်ဒၣ်ဝဲအသးကဘၣ်ဒိဖးဒိၣ်ညါ ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် ယနီၣ်ဘၣ်ကသံၣ်သရၣ်ဖးဒိၣ်လၢအူဖးတဂၤအံၤလီၤ. အတၢ်ကတိၤန့ၣ် အဝဲတဲဝဲဒၣ် ပှၤဆိးက့ဆါဘီလၢအနာ်သ့ၣ်တဖၣ် လၢအဟဲကူစါယါဘျါအသးန့ၣ် တနီၤနီၤန့ၣ် နာ်တချုးသံကီးလီၤ ဟ့ၣ်တၢ်ဒိ ပှၤဖိကအိၣ်ဖျဲၣ်လီၤခဲခါအံၤလီၤ. ကအိၣ်ဖျဲၣ်လီၤလီၤခဲခါအံၤန့ၣ် နကစၢ်အီၤဟ့ၣ် နဘၣ်ပဆါဆိအိၣ်ဧါ နမၢ်ပိာ်တ့ၢ်အိၣ်ဧါ ဝံၤဘျီန့ၣ် ဟ့ၣ်မ့ၢ်နစ့အိၣ်ဧါ လၢနကအိၣ်ဖျဲၣ်လီၤဖိဂီၢ် နကစၢ်တချုးဘၣ် တဲဝဲဒၣ် တၢ်ပှၤကအိၣ်ဖျဲၣ်လီၤဖိခါအံၤလီၤ. အဃိသတးဒီးန့ၣ်ဒီး နဘၣ်ဒုးအိၣ်ဖျဲၣ်ပှၤဖိန့ၣ် တၢ်လၢာ်ဘူၣ်လၢာ်စ့ၤဒီး တဲက့ၤတသ့လၢၤဘၣ် တဲဝဲဒၣ် ဘၣ်ဘျီဘျီတနီၤနီၤန့ၣ်ဒီး အိၣ်ဖျဲၣ်လီၤတဘျီဒီး ကလၢာ်ခံကလးသၢကလး ဟ့ၣ်နၤကန့ၢ်သၢပီၢ်လွံၢ်ပီၢ်လီၤအိၣ်က့ၤ. အဃိသတးဒီးန့ၣ်ဒီး နကနီၣ်က့ၤကဒါက့ၤအီၤ က့ၤက့ၤအိၣ်ဖျဲၣ်လၢအဂၤန့ၣ်ဒီး အကဖျါအၢတလၢ ကသံၣ်သရၣ်ဖးဒိၣ်အတၢ်တဲန့ၣ် ယတိၢ်န့ၢ်ဒံး. ဝံၤဘျီန့ၣ်ဒီး ဘၣ်ဘျီတဲဒၣ်ပှၤဆိးက့လၢ ပကတဲဒ်လဲၣ် တၢ်ဆါလၢအနာ်တချုးတတူၢ်ကလာ် ကဘၣ်ကူစါယါဘျါခါအံၤလီၤ. ဒ်သိးဒီးပှၤပှံာ်ဖးဒ့ပိၢ်ဖး အတၢ်ဆါလၢဟုးဖၢပူၤန့ၣ် ပှံာ်ဖးဒ့ပိၢ်ဖးန့ၣ် တဖှဲးဘၣ်သံပှၤတဂၤ. အဃိသတးဒီးန့ၣ် ကသံၣ်သရၣ်ဖးဒိၣ်တဲဝဲဒၣ် နကစၢ်အီၤ နဘၣ်ပဆါဆိအိၣ်ဧါ, နစ့အိၣ်ဧါ လၢနကဟ့ၣ်လီၤကသံၣ်ပှ့ၤ ကးတဘူၣ်ဘၣ် ကးတသ့ဘၣ် တဲဝဲဒၣ် နမ့ၢ်ကး နထဲနကးန့ၣ် ပှၤတဂၤကၠိဖိသံလီၤ တဲဝဲဒၣ်. အဃိသတးဒီးန့ၣ် နဘၣ်ကရီဆီၣ်နုာ်လီၤလၢ emergency room လၢနဘၣ်ဟ့ၣ်တၢ်ကူစါယါဘျါတပျၢ်ဃီလီၤ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် တနီၤဒၣ်စ့တအိၣ်စၢၤလိာ်ဘၣ်. အဃိသတးဒီးန့ၣ်ဒီး အဝဲန့ၣ်ကဲထီၣ်ဝဲဒၣ် ကသံၣ်သရၣ်တၢ်ဆါဟံၣ်ဖဲန့ၣ်အတၢ်ဝံတၢ်ယိး လၢဘၣ်ကူစါယါဘျါပှၤဒ်န့ၣ်ဒီးအိၣ်က့ၤ တဲဝဲဒၣ်. အဃိသတးဒီးန့ၣ်ဒီး ကဲထီၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ. မ့မ့ၢ်ဒ်သိးဒီးပှၤအါဒံအါဂၤအတၢ်ထံၣ်နနုာ်လီၤဖးကွၢ်လၢ comment န့ၣ် အံၤ တနီၤနီၤန့ၣ် အသူၣ်တလဲၢ်အသးတလဲၢ်ဘၣ်. နထံၣ်ဧါန့ၣ် รักษาต่างด้าวเมียนมา နထံၣ်ဧါန့ၣ် တဲဆူးတဲဆါ အူဖးတၢ်ဆါဟံၣ်လဲၤလူၤ အဲၣ်ဒိးတဲဝဲဒၣ်လၢနသးဂ့ၤတလၢ နဘၣ်သးကူစါယါဘျါပှၤကီၢ်ပယီၤ နဘၣ်ပူၤလဲၣ် ယါအီၤခီ ဒီးအဝဲ ယဆိကမိၣ်သးပှၤတဲတၢ်သ့ၣ်တဖၣ်န့ၣ် တမ့ၢ်ပှၤအိၣ်ဘၣ်လၢကသံၣ်သရၣ်အလီၢ်လၤဘၣ်မး. အဃိသတးဒီးန့ၣ်ဒီး okay ယဆိကမိၣ်သး နမ့ၢ်လိၣ်ဘၣ်ကသံၣ်သရၣ်ကကန့ၣ်န့ၣ်ဒီး နသုးကွံာ်ကသံၣ်သရၣ်ဖးဒိၣ်တဂၤအံၤအလီၢ် တၢ်ကစီၣ်န့ၣ်ကွဲးတုၤဖဲန့ၣ်လီၤ. နသုးကွံာ်ကသံၣ်သရၣ်ဖးဒိၣ် ဝီဝံတၢ်တံၢ် ဝဲတနၢ်စၢ်အလီၢ် ဟ့ၣ်တၢ်ဒိးသမၢလဲၤအိၣ်ကလါဂၤ ဟဲဆီလီၤလၢအသီတဂၤ ယကတဲနၤ ပှၤကဆိၣ်တၢ်ပျုးနတၢ်ဆါဟံၣ်ဒ်န့ၣ် ပှၤကတဲလၢနသူၣ်တလဲၢ်နသးတလဲၢ်ဘၣ် ကဲတၢ်ဆါဟံၣ်လံ ခွဲးဆါတၢ် တယါဘျါပှၤဆါဘၣ် ပှၤသံလံ ကပှၤကဆိၣ်ဒီးနၤဒ်န့ၣ် လီၤကတြူာ်ဒီးဖဲန့ၣ်ဒီး အဃိသတးဒီးန့ၣ် ကသံၣ်သရၣ်တဂၤအံၤ အတၢ်ပာ်သးဖးဂ့ၤညါ နီၢ်ဝံၤဘျီန့ၣ်ဒီး ကွဲးက့ၤဝဲဒၣ် နီၢ်ပှၤလၢမ့ၢ်အဲၣ်ဒိး ဆီၣ်ထွဲမၤစၢၤအူဖးငါတၢ်ဆါဟံၣ်န့ၣ်ဒီး အ bank နီၣ်ဂံၢ်န့ၣ် ဝးခံဝး 133 883 7 အဝံသးစူၤ 883 87 ကနၣ်တဘျီဒီး ဝးခံဝး 1333 88387 အဝဲအံၤန့ၣ် ธนาคารออมสิน Government Saving Bank အဝဲန့ၣ်မ့ၢ်ဝဲဒၣ် အူဖးတၢ်ဆါဟံၣ် bank account န့ၣ်လီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ် ပှၤလၢမ့ၢ်ကွၢ်ဘၣ်အံၤတၢ်ကစီၣ်ဒီး သုသးမ့ၢ်အိၣ်ဘၣ်ဖုးမး သုဆီၣ်ထွဲ သုလွဲနုာ်ဃီၤ direct လၢအဝဲအဘၣ်ပူၤသ့ ဘၣ်မနုၤအဃိသတးလဲၣ် အဲၣ်ဒိးဒုးသ့ၣ်နီၣ်ထီၣ်က့ၤမး လီၤဆီဒၣ်တၢ်ပဒီပုၢ်ဒီဝဲၢ်တနီၤ ကအိၣ်ဘၣ်ဖုးလၢဒဲကဝီၤလၢနူၢ်ဖိလၢညါ ဖဲတၢ်ဒိမး နုာ်လီၤကူစါယါဘျါဘၣ်သးလၢတၢ်ဆါဟံၣ်တဖျၢၣ်အံၤအပူၤ လၢအပူၤကွံာ်န့ၣ်ဒီး လဲၤအီၣ်ကလီ လဲၤအီၣ်ကလီဘၣ် လဲၤကူစါယါဘျါကလီဘၣ်သးလၢတၢ်ဆါဟံၣ်တဖျၢၣ်အံၤအပူၤ ခါခါအံၤဒီး သုမ့ၢ်ဘၣ်ဂီၢ်ထီၣ်က့ၤ သုမ့ၢ်နီၣ်ထီၣ်က့ၤ တၢ်ဆါဟံၣ်တဖျၢၣ်အံၤအဘျုးအဖှိၣ်န့ၣ်ဒီး သုဆှၢဃီၤ တၢ်မၤစၢၤသုဆီၣ်ထွဲအီၤသ့ တဂၤ 10 တဂၤ 1 ဘး တဂၤ 1 ပီ ပှၤမၤစၢၤထီၣ်သးဂၤအါဂၤအါဒီး ယဆိကမိၣ်သးမ့ၢ်တန့ၢ်လၢလၢပှဲၤပှဲၤဘၣ် ဘၣ်ဆၣ်သနာ်က့န့ၣ်ဒီး တၢ်ဆါဟံၣ်တဖျၢၣ်အံၤဒီး ကအိၣ်မူဝဲဒၣ်ကသ့ဒံးအဂီၢ်မး ဘၣ်မနုၤအဃိသတးလဲၣ် ပပှၤကလုာ်အိၣ်ဒံးဖဲန့ၣ်ဒီဒူၣ်ဒီထၢဒံး ဒ်သိးဒီးယတဲန့ၣ် ဘၣ်ဘျီပှၤဘၣ်ဒိ လၢတၢ်ဒုးတၢ်ယၤပူၤ ဟဲက့ၤခီၣ်လီၤမုၢ်လီၤလဲၣ် နတဖှဲးန့ၢ်အီၤဘၣ်ဒီး နမၢက့ၤဖှဲးလၢန့ၣ်ပာ်ဒီး မၤကလဲၣ် တၢ်ပှၤဟဲကၠီၤတုၤလံမ့ၢ်ယၤ အဃိသတးဒီးန့ၣ် ကသံၣ်သရၣ်တဲဝဲဒၣ် ပှၤလိၣ်ဘၣ်ဂ့ၢ်ဂီၢ်အူအတၢ်ကူစါယါဘျါယါန့ၣ် နကနီၣ်က့ၤအီၤ နကစးဘၣ်ပဆါဆိ တမ့ၢ်တၢ်ဘၣ် အဃိသတးဒီးန့ၣ် နဘၣ်ကူစါယါဘျါ တနီၤနီၤန့ၣ်ဒီး စ့အိၣ်ဒုးအိၣ်က့ၤ လီၤဝဲဒၣ်န့ၢ်က့ၤ ဘၣ်ဆၣ်သနာ်က့ဒီး အအါလၢအအါဃီလီၤဝဲဒၣ်တန့ၢ်ဘၣ် တနီၤနီၤန့ၣ် ပစံၣ်ဖျိးလၢမုၢ်နၤဃီသုဘၣ်အိၣ်က့ၤ အဃိသတးဒီးန့ၣ်ဒီးတၢ်ကီ okay အဝဲန့ၣ်ဒီးပှၤလၢ ပတဲဒုးသ့ၣ်ညါလီၤပသးမ့ၢ်နီၤ သးမ့ၢ်အိၣ်လၢကဆီၣ်ထွဲမၤစၢၤဘၣ်ဖုး လၢကျိၣ်လၢစ့လၢတၢ်ဆါဟံၣ်တဖျၢၣ်အံၤန့ၣ်ဒီး သုမၤစၢၤသကိးအီၤသ့န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်ယဲထဲအံၤလီၤ. တၢ်ဘျုး.